ကဲဟဲဂီၤလၢဂ့ၤန့ၣ် လၢဂ့ၤလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကပာ်ဖျါထီၣ်ဒီးတၢ်ကစီၣ် ဒီးပကကနၣ်ဝဲဒၣ် KIC ပာ်ဖျါဝဲဒၣ်တၢ်ကစီၣ်တခါဘၣ်ဃးလၢ အဝဲဒၣ် ကညီဖီၣ်စုကဝဲၤရိဖှိၣ်သ့ၣ်တဖၣ် လဲၤထံၣ်လိာ်အိၣ်သကိးသးမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ပနၢ်ဟူစ့ၢ်ကီးလၢ အဝဲဒၣ်တၢ်ကစီၣ်ပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်မဲခိၣ်ကျၢၢ်န့ၣ် ဖျါဘၣ်ယၤလၢတၢ်စံးတၢ်ကတိၤန့ၣ် ပာ်ဒံးပာ်ကမၣ်ဝဲဒၣ်ကမျၢၢ်သ့ၣ်တဖၣ်မ့ၢ်နီၤ. ပာ်ဒံးပာ်ကမၣ်ကမျၢၢ်လၢဘၣ်ဃးလၢ ကမျၢၢ်သ့ၣ်တဖၣ်တပှံၤနီၣ်တၢ်စုကဝဲၤဘၣ်အဃိန့ၣ် ဒီးပာ်ဒံးပာ်ကမၣ်စ့ၢ်ကီးကမျၢၢ်လၢသုမၢပဒုးတၢ် ဒီးသုတမၤစဲၤဝဲလၢကျိချံပှၤသၣ်ဘၣ် သုတမၤပှံၤနီၣ်ကျိဘၣ် သုပှံၤနီၣ်ကျိန့ၢ်ပှဲၤခိၣ်လဲၣ် တၢ်သ့ၣ်တဖၣ်န့ၣ်ဒီးတဲအါထီၣ်ဝဲဒၣ်လၢ ခီဖျိလၢသုတမၤစၢၤဘၣ်အဃိန့ၣ် ပဘၣ်ဒၣ်ကူးဝဲဒၣ်သ့ၣ်သ့ၣ်တဖၣ်ဒီးဘၣ်ဆါဒီးဘၣ်ပှ့ၤကျိချံသ့ၣ်တဖၣ်မ့ၢ်နီၤ. ဒ်အဲၣ်ဒိးပာ်ဒံးပာ်ကမၣ်ဝဲဒၣ်ကမျၢၢ်လၢခီဖျိလၢတမၤစၢၤဝဲတၢ်ဘၣ်အဃိန့ၣ် သနာ်က့မ့ၢ်ကွၢ်ဃၢၤဃၢၤန့ၣ် ကညီကီၢ်စဲၣ်န့ၣ် အဘၣ်ထွဲဒီးကညီဖိခဲလၢာ်လီၤ. ယဆိကမိၣ် ကမ့ၢ်ဝဲဒ်န့ၣ် ပှၤကိးလၢကနၢ်ပၢၢ်ဝဲဒ်န့ၣ်လီၤမ့ၢ်နီၤ. အဝဲဒၣ်သုကဲခိၣ်ကဲနၢ်နာ်က့န့ၣ် ယဆိကမိၣ်လၢ ကဲဒ်န့ၣ် ဖျါဘၣ်ယၤလၢလီၢ် ခိၣ်နၢ်အလီၢ်န့ၣ် ဖျါဘၣ်ယၤလၢ သုကစၢ်ဒၣ်ဝဲဒၣ်သုဃုထၢလီၤသုသးလီၤမ့ၢ်နီၤ. တမ့ၢ်ဝဲဒၣ်ကမျၢၢ်သ့ၣ်တဖၣ်ဃုထၢသုဘၣ်. တၢ်စံးတၢ်ကတိၤန့ၣ်ဖျါဒ်န့ၣ်မ့ၢ်နီၤ. အဝဲဒၣ် သုမၢပဒုးတၢ်ဒီး တၢ်စုကဝဲၤတခိၣ်မးသုတပှ့ၤန့ၢ်ဘၣ်, ဒီးပဘၣ်ကူးသ့ၣ်ဒီးပဘၣ်ပှ့ၤတၢ်စုကဝဲၤလီၤ. တၢ်ဝဲန့ၣ် အခီပညီန့ၣ် လဲၤတုၤဖဲလဲၣ်လံလဲၣ်. အဝဲတၢ်တခါန့ၣ်အီၤဒ်န့ၣ် ယနာ်လၢခိၣ်နၢ်သ့ၣ်တဖၣ်န့ၣ် ကကနၣ်ထံက့ၤဝဲ အတၢ်စံးတၢ်ကတိၤလၢအပာ်ဒံးပာ်ကမၣ်ဝဲဒၣ်ကမျၢၢ်န့ၣ် သ့ၣ်ပှၢ်ခဲလၢာ် ဟီၣ်ခိၣ်ကပံာ်ခဲလၢာ်လၢအိၣ်ဒၣ်ကညီကီၢ်စဲၣ်ပူၤန့ၣ် ဘၣ်ဃးဒီးကညီဖိကိးဂၤဒဲးလီၤ. အဝဲဒၣ်တမ့ၢ်ဘၣ်ဃးဒီးသုးဘၣ်မ့ၢ်နီၤ. သုးန့ၣ် အဝဲဒၣ်ကမျၢၢ်အိၣ်ဖျဲၣ်လီၤသုလီၤ. တမ့ၢ်လၢသုအိၣ်ဖျဲၣ်လီၤကမျၢၢ်တမ့ၢ်ဘၣ်မ့ၢ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် တၢ်တခါန့ၣ် ယဆိကမိၣ်လၢကဘၣ်ကနၣ်ထံက့ၤဝဲဝံၤလီၤဒီးအဂၤတခါဒ်န့ၣ် ကဲဒီးအဝဲသ့ၣ်တဲဝဲတၢ်ကတ့ထီၣ်လၢၢ်ထူၣ် လၢကီၢ်ခိၣ်ဘးအူကၠံအသံဘျီၣ်ဒိၣ် အသံဝဲဒၣ်လီၢ်ဖဲထံကီၢ်ဖိတခါန့ၣ် အဝဲသ့ၣ်သ့ၣ်တဖၣ်န့ၣ် တယာ်ဝဲဒၣ်လၢစ့န့ၣ်ကလီၤဝဲဒၣ်ခံကလီၢ် အဝဲဒၣ် 250,000 ညါမ့ၢ်နီၤ. တၢ်လၢာ်ဘူၣ်လၢာ်စ့ၤန့ၣ် ကန့ၢ်ဝဲထဲန့ၣ် ပသ့ၣ်ညါဝဲဒၣ်လၢပှၤလၢ အလဲၤပၣ်ဃုာ်ပၣ်ဃုာ်လၢပှၤကျါတဲဝဲမ့ၢ်နီၤ. 250,000 တစးစးဘၣ်. နကတနီၤနီၤဒ်န့ၣ် လၢအဝဲသ့ၣ် တၢ်ထံၣ် တၢ်ဆိ တၢ်ကတ့ထီၣ်တၢ်ဒ်တခါဒီး ကဲသိးဒီးပကနၢ်ဟူဝဲဒၣ်မုၢ်ဂၤမုၢ်ဂၤဒ်တဲဝဲဒၣ်လၢ မ့ၢ်ကဆူတလၢဧါ မ့ၢ်အဒိန့ၣ် ဒီးပမ့ၢ်တ့ထီၣ်အီၤဒ်န့ၣ် မ့ၢ်ဒုၣ်ဒါသ့ၣ်တဖၣ်ကဟဲမၤတံာ်တာ်ပှၤ ကဟဲမၤဘံဘူပှၤကဲန့ၣ်အိၣ်မး တနီၤနီၤဒ်န့ၣ် မ့ၢ်တ့န့ၣ်ဆူတလၢတကြၢးမၤဒံးဘၣ်. နကဒ်န့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ်လၢကတ့ဝဲန့ၣ် ကတ့ဝဲလီၤ. ဘၣ်လၢကီၢ်ခိၣ်ဘးအူကၠံ အလၢၢ်ထူၣ်လၢအအိၣ်ဝဲဒၣ်ဖဲထံကီၢ်ကိးတခါန့ၣ် သုကထံၣ်ဘၣ်လၢတၢ်ဝဲဒၣ် ကပာ်ဝဲဒၣ်တၢ်လီၢ်န့ၣ်ဖးလဲၢ်ကံယါမ့ၢ်နီၤ. ဒီး မ့ၢ်ကျိၣ်စ့အီၤဒ်ကလဲၤဃုဝဲဖဲလဲၣ်ဒီး ယတယာ်တဘၣ်ဘၣ်ဒီး ပတယာ်ဒီးကမ့ၢ်ဝဲလၢသုးခိၣ်ဆံးသနာ်က့ ကဟ့ၣ်မၤစၢၤဝဲသ့ၣ် ကအိၣ်ယံလီၤမ့ၢ်နီၤ. ဒီးအဂၤတခါဒ်န့ၣ် အဝဲသ့ၣ်တဲဝဲဒၣ်ဘၣ်ဃးလၢ သုးမုၢ်ဒိၣ် BGF သ့ၣ်မ့ၢ်ဂ့ၤ PC မ့ၢ်ဂ့ၤ DKB မ့ၢ်ဂ့ၤ KNU KNLA မ့ၢ်ဂ့ၤန့ၣ် အဝဲသ့ၣ်ထံၣ်လိာ်အိၣ်သကိးသး ဘၣ်ဃးလၢကညီဖီၣ်စုကဝဲၤသ့ၣ်တဖၣ်န့ၣ် ကဲသိးဒီး အဝဲဒၣ်တဂၤတဂၤန့ၣ် တၢ်ဒုးကစးလီၤဝဲအဂီၢ်မ့ၢ်နီၤ. အဝဲသ့ၣ် မ့တမ့ၢ်ဘၣ်န့ၣ် မ့တမ့ၢ်ဘၣ်န့ၣ် အဝဲကဲဝဲဒၣ်တခါလၢ အဝဲဒၣ် ပမ့ၢ်တမၤဒံးဘၣ်ကဲန့ၣ်ဘၣ်န့ၣ် ပပှၤကလုာ်သ့ၣ်တဖၣ်သံဝဲဒၣ်အါအါဂီၢ်ဂီၢ် လၢ တၢ်ဂ့ၢ်သ့ၣ်တဖၣ်အဖီခိၣ်မ့ၢ်နီၤ ခီဖျိလၢ တၢ်ထံၣ်ဒီးတၢ်ဆိကမိၣ်တဒ်သိးလိာ်သးဘၣ်အဃိန့ၣ် ဒီးယဆိကမိၣ်တၢ်ဂ့ၢ်သ့ၣ်တဖၣ်ဒ်ဒီး ကညီဖီၣ်စုကဝဲၤသ့ၣ်တဖၣ်န့ၣ် ထံၣ်လိာ်အိၣ်သကိးဒီးနံၣ်တဖၣ်န့ၣ်လံ သနာ်က့အဒ်န့ၣ် လၢတၢ်ကပာ်ဖှိၣ်မၤသကိးတၢ်အဂီၢ်ဒ်န့ၣ် အတၢ်စံးဆၢတန့ၢ်ဘၣ် ဒီးပထံၣ်ဘၣ်စ့ၢ်ကီးလၢ ဆၢတဲာ်ဝဲတန့ၢ်နီတဘျီဘၣ်မ့ၢ်နီၤ. အဃိန့ၣ် ဆိကမိၣ်လၢမ့ၢ်တၢ်လၢတၢ်မၤလၢာ်ဂီၤဝဲဒၣ်တၢ်ဆၢကတီၢ်တခါ လၢကညီဖိသ့ၣ်တဖၣ်ထံၣ်လိာ်အိၣ်သကိးသးမ့ၢ်နီၤ. ဒီးပထံၣ်ဘၣ်စ့ၢ်ကီးလၢကမျၢၢ်သ့ၣ်တဖၣ်သံကွၢ်ဝဲဒၣ်ဘၣ်ဃးလၢ အဝဲကညီဖီၣ်စုကဝဲၤသ့ၣ်တဖၣ်န့ၣ် စံးမးကမၤသကိးအါလဲၣ် ပဘၣ်ကိးမိၢ်ကိးပၢ်ဖဲလဲၣ် ပဘၣ်ပာ်န့ၢ်မတၤတဂၤသ့ၣ်တဖၣ်လဲၣ်. ဖဲန့ၣ်ကမျၢၢ်သံကွၢ်အဝဲသ့ၣ်အီၤဒီး အဝဲသ့ၣ်စံးဆၢဝဲဒၣ်လၢမ့ၢ်ဘၣ်ဃးလၢ တၢ်မၤသကိးတၢ်ဒီးတၢ်ဖီၣ်သးစုဒီးတၢ်ကဝဲၤတဖုဃီဒ်န့ၣ် ဟ့ၣ်တၢ်စံးဆၢတသ့ဘၣ်. အခီပညီန့ၣ် တဂၤအကျိၤတဂၤအကျိၤလဲၤလီၤမ့ၢ်နီၤ. ဒီးကမျၢၢ်လိၣ်ဘၣ်အသိးန့ၣ် အဝဲသ့ၣ်မၤဝဲတန့ၢ်ဘၣ် ဒီးလဲၤဝဲတသ့ဘၣ်. တၢ်သ့ၣ်တဖၣ်န့ၣ် အဃိန့ၣ် တၢ်အံၤမ့ၢ်တၢ်ကီတခါလၢပပှၤကလုာ်အဂီၢ်ဘျီဒီး လၢအဂၤတခါန့ၣ် သုးခိၣ်ဆံၣ်သူးတဲဝဲဒၣ်လၢ ပှၤကမျၢၢ်အဒိန့ၣ် ကဲသးကသံၣ်ကသီန့ၣ်နီၤ ပှၤကၠီဝဲဒၣ် ဆါဝဲဒၣ်န့ၣ်တုၤလၢအဖျၢၣ် 40 မ့ၢ်နီၤ. အဖျၢၣ် 40 န့ၣ် တလိၣ်ဖီၣ်လၢၤဘၣ် တဲဝဲဒၣ်. အဝဲဒၣ်ခီဖျိလၢပဖီၣ်ဘၣ်တၢ်ကဲသးဒီး အဝဲဒၣ်ကသံၣ်ကသီအဖျၢၣ် 40 အဃိန့ၣ် အဝဲဒၣ် PC လၢအဝဲသ့ၣ်န့ၣ် ဘိၣ်တၢ်ခးလိာ်သးဘိၣ်ထီၣ်မး အဃိန့ၣ် ဘၣ်ဃးလၢတၢ်ဆါတၢ်ကၠီတၢ်ကသံၣ်ကသ့ၣ်အဖျၢၣ် 40 န့ၣ် တကြၢးတၢ်ဖီၣ်လၢၤဘၣ်. အဝဲဒၣ် ဟံၣ်ဝဲဒၣ်ခွဲးထဲန့ၣ်ဧါ ပှၤ ကမၤဂ့ၤဝဲတၢ်တမ့ၢ်ဘၣ်, ဒီးတၢ်အိၣ်ဖှိၣ်ပှၤဒီးတဲဝဲဒၣ်လၢတၢ်ကမၤစးလီၤဝဲဒၣ်ကသံၣ်မူၤဘှီး အတၢ်ဂ့ၢ်ကီသ့ၣ်တဖၣ် တၢ်ကမၤလီၤမၢ်ဂ့ၤ, သနာ်က့အသိးန့ၣ် လၢတၢ်ကမၤလီၤမၢ်န့ၣ် တဲတဂ့ၤ, လၢနကဲကမျၢၢ်တဂၤ နကဲပှၤဆါတၢ်ဖိတဂၤ နကၠီၤန့ၢ်ဒီးဖျၢၣ် 40 ဒံး, အဃိန့ၣ်မ့ၢ်တၢ်ကမၤဂ့ၤထီၣ်ဝဲဒၣ် အဝဲဒၣ်ဘၣ်ဃးလၢကသံၣ်မူၤဘှီးတၢ်ဂ့ၢ်ကီဧါ, မ့တမ့ၢ်တၢ်ကမၤလဲၢ်ထီၣ်တၢ်ဂ့ၢ်ကီဘၣ်, မ့ၢ်ကလဲၤသ့ၣ်မး ယဲယနၢ်တပၢၢ်လၢၤဘၣ် ပှၤကညီဖိတၢ်ဖံးတၢ်မၤသ့ၣ်တဖၣ်န့ၣ် အဃိန့ၣ် ဖဲယတဲဘၣ်ဃးလၢတၢ်ပာ်ဒ့ၣ်ပာ်ကမၣ်ဝဲဒၣ် သုးမုၢ်ဒိၣ်သ့ၣ်တဖၣ် ပာ်ဒ့ၣ်ကမၣ်ဝဲဒၣ်ကမျၢၢ်သ့ၣ်တဖၣ်အဃိန့ၣ် အဝဲယသံကွၢ်လၢ ကညီဖီၣ်ကၠိဝဲၤလၢအကျါတဂၤတဲဝဲလၢ တၢ်တခဲတနၢ်ဟူဝဲလဲၣ်, အဝဲဒၣ်သုဟးတဲကြီဝဲဒၣ်မနုၤ တၢ်တမ့ၢ်တၢ်တဲကြီဘၣ် အဝဲဒၣ် မ့ၢ်ဝဲဒၣ်တၢ်ဂ့ၢ်နီၢ်နီၢ်တခါလၢကမျၢၢ်သ့ၣ်တဖၣ် အဝဲဒၣ်တဲဝဲလီၤမးနီၤ. ဒီးပထံၣ်ဘၣ်စ့ၢ်ကီးလၢကမျၢၢ်သ့ၣ်တဖၣ်သုအိၣ်ဖှိၣ်တပူၤဘၣ်န့ၣ် ကမျၢၢ်ကၢထီၣ်ခံဒီးက့ၤဝဲဘၣ်မနုၤအဃိလၢ တၢ်စံးဆၢန့ၣ်ဖျါဒၣ်လၢအဝဲသ့ၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် ထံၣ်လီၤအိၣ်သကိးလိာ်သးဒီး အနံၣ်ပှဲၤပှဲၤန့ၣ် အဝဲသ့ၣ်ကအိၣ်ဝဲတဖုဃီန့ၣ် အတအိၣ်ဘၣ် တန့ၢ်ဘၣ်အဃိန့ၣ် ကမျၢၢ်သ့ၣ်တဖၣ်သးလၢာ်ဝဲဒၣ်လၢသုတၢ်မၤသကိးသ့ၣ်တဖၣ်အဖီခိၣ်မးနီၤ. ဘၣ်မနုၤလဲၣ်န့ၣ် ခဲအံၤဘၣ်လၢ တၢ်ဒုးဆၢကတီၢ်ဒီးပပှၤကညီဖိသ့ၣ်တဖၣ်ကဘၣ် ထီၣ်ဃူထီၣ်ဖိးလိာ်သးဒီး လဲၤသကိးတၢ်လၢ ကျဲတပူၤဃီမးနီၤ. အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး ပှၤအါဂၤဒုးမုၢ်လၢ်တၢ်လၢတၢ်ပၢၢ်ဆၢကနၢၤတၢ်လီၤ. သနာ်က့န့ၣ် တၢ်ပၢၢ်ဆၢသုးလၢ အဝဲဒၣ်ကညီဖီၣ်စုကဝဲၤသုးလၢအအိၣ်လၢကညီကီၢ်စဲၣ်ပူၤသ့ၣ်တဖၣ်န့ၣ် အဝဲဒၣ်လၢကဘၣ်ဖီၣ်သးကံဂီၢ်ဒီးဆိကမိၣ်ဒီး အတညီဘၣ် ဒီး အဝဲဒၣ် ကဆိကမိၣ်တၢ်လၢကမၤလီၤပှီၢ်ဒုၣ်ဒါဒီး အတၢ်ဆိကမိၣ်တအိၣ်ဘၣ်. အဝဲဒၣ်တၢ်တခါန့ၣ် ပာ်ဖျါဝဲဒ်န့ၣ်မးနီၤ. အဃိတၢ်ဂ့ၢ်အီၤဒ်န့ၣ် လၢ KIC ပာ်ဖျါဝဲဒုးအိၣ်ဒီဒူၣ်ညါ လၢအဝဲဒၣ် တၢ်ကစီၣ်ပူၤန့ၣ်မးနီၤ. အဒိန့ၣ် သုမ့ၢ်အဲၣ်ဒိးဒိကနၣ် တၢ်ကစီၣ်လၢပှၤ သုလဲၤဒိကနၣ်လၢ အဝဲဒၣ် Radio Karen KIC တၢ်ကစီၣ်န့ၣ် သုလဲၤဒိကနၣ်သ့မးနီၤ. အဝဲဒၣ်အဒိန့ၣ် နီၢ်နီၢ်န့ၣ် ကဘၣ်ဃးလၢတၢ်လဲၤထံၣ်လိာ်သးတခါန့ၣ် အဝဲဒၣ်တၢ်ကလုၢ်လၢယအိၣ်အိၣ် သနာ်က့န့ၣ် တအဲၣ်ဒိး ယတပာ်ဖျါမးနီၤ. ပတဲယဲန့ၣ် သုနၢ်ပၢၢ်ကိးဂၤဒဲးလီၤ. လၢအဝဲသ့ၣ် တိကထီၣ်ဃူထီၣ်ဖိးအသးန့ၣ် တညီဘၣ်. သနာ်က့န့ၣ် အဝဲသ့ၣ်ထံၣ်ဝဲတခါလၢ ပတၢ်ခးလိာ်သးန့ၣ် ကစးလီၤဝဲဒၣ်ကွ့ၢ်ကွ့ၢ်ကွ့ၢ်မးနီၤ. ကဲသးဒီးတၢ်မၤသံမၤဝီသးလၢကညီဖိကဒဲကဒဲ သုတအိၣ်တဂ့ၤအဂီၢ် အဝဲသ့ၣ်တဲဝဲဒ်န့ၣ် ပတအဲၣ်ဒိးထံၣ်တၢ်ပှၤကလုာ်သံအါထီၣ်လၢၤဘၣ်. ဒီးတထံၣ်ပှၤကလုာ်သံအါထီၣ်ဘၣ်ဒီး အဒိဒီးမ့ၢ်မၤသကိးတၢ်တဖုဃီဒီး ကဂ့ၤဒိၣ်န့ၢ်ဒံး ဝဲဒၣ်အိၣ်တဂၤတက့ၢ်တခီ တဂၤတက့ၢ်တခီဒံးမးနီၤ. အဃိန့ၣ် သနာ်က့အီၤဒ်န့ၣ် ပမၤတဘၣ်ဘၣ်. ဒီးအဝဲသ့ၣ်အီၤဒ်အိၣ်လၢထံလၢကီၢ်ပူၤအီၤဒ်အိၣ်ဝဲဒ်လဲၣ်. မ့မ့ၢ်လၢ ကညီဖီၣ်စု ကညီသုးမုၢ်ဒိၣ်လၢအအိၣ်လၢတၢခံသၢယဲၢ် တဆၢန့ၣ်အီၤဒ်တဖီၣ်သးစုမၤသကိးတၢ်န့ၣ် နာ်က့လၢတၢ်ဖီလာ်တက့ၢ်အီၤဒ်န့ၣ် ဃုနွံ လၢလွံၢ်သ့ၣ်တဖၣ်န့ၣ် မ့ၢ်မၤသကိးတၢ်ဒ်လဲၣ်အီၤဒ်ပနၢ်တပၢၢ်ဘၣ်. မ့ၢ်ခီဖျိလၢ တၢ်ဂ့ၢ်ကီတၢ်မနုၤလဲၣ်အီၤဒ်ဒီး ပှၤအါဂၤဒ်ကသ့ၣ်ညါဝဲလီၤနီၤ. တၢ်ပှၤတနီၤနီၤအိၣ်ဝဲဒၣ်ပယီၤစုတီၤဖီလာ်လိၤလိၤ အီၤတနီၤနီၤဒီး လၢကစၢ်ပၢဆှၢလီၢ်က့ၤအသးဒၣ်ဝဲန့ၣ် အိၣ်ဒၣ်ဝဲသးသးတခါ. အဃိန့ၣ် တၢ်ထံၣ်အါဂၤအါမံၤလီၤ. သနာ်က့အီၤဒ်ဒီးမၤတဘၣ်ယံၣ်ဘၣ်, ဒီးမၤစၢၤတဘၣ်ဘၣ်. သနာ်က့အီၤဒ်န့ၣ် အဝဲသ့ၣ်တၢ်မုၢ်လၢ်တၢ်မံမီၢ်မ့ၢ်အိၣ်ဝဲဒၣ်လၢကဒိးလီၤပှီၢ်က့ၤဝဲဒၣ်ဒုၣ်ဒါဒီး ယဆိကမိၣ်လၢ အဝဲဒၣ် ကြၢးလၢမၤသကိးတၢ်မးနီၤ. အဝဲဒၣ်တၢ်ရ့ဒိၣ်န့ၣ် ပကဘၣ်မၤသကိးတၢ်, ပတၢ်မံမီၢ်ကဘၣ်မ့ၢ်ဒ်သိးဘၣ်နီၤ. ပကညီကီၢ်စဲၣ် ပကညီကီၢ်သူလ့ၤဟီၣ်ကဝီၤန့ၣ် အိၣ်ဒၣ် တမ့ၢ်အလဲၢ်ထဲန့ၣ်ယံၣ်ဘၣ်. ပပှၤကလုာ်အီၤတမ့ၢ်အိၣ် အကကွဲၢ်အါယံၣ်ဘၣ်. အိၣ်ဒၣ်ဖဲလၢ နွံကကွဲၢ်ဃိးကကွဲၢ်ဖိန့ၣ် ပတနၢ်ပၢၢ်လိာ်သးဘၣ်န့ၣ် ပကလဲၤဒုးထံဒုးကီၢ်ကနၢၤလၢကျဲဒ်လဲၣ်တဘိလဲၣ်. အဃိန့ၣ်တဘျီတခီၣ်န့ၣ် ခိၣ်နၢ်သ့ၣ်တဖၣ်ကြၢးဆိကမိၣ်တၢ်လၢ အဝဲဒၣ်တၢ်မၤရဲၣ်ကျဲၤ ဒီးအဝဲဒၣ်ကြၢးဆိကမိၣ်တၢ်လၢကမျၢၢ်သ့ၣ်တဖၣ်အဂီၢ်မးနီၤ. ကမျၢၢ်သ့ၣ်တဖၣ်န့ၣ် ဘၣ်ဃ့ၢ်တၢ်ယၤန့ၢ်ပှဲၤပှဲၤလံ သူၣ်ကညီၤသးကညီၤဝဲသ့ၣ်ဒီး ဂုာ်ကျဲးစၢးနၢ်ပၢၢ်ဝဲသ့ၣ်မးနီၤ. သုတမ့ၢ်လၢသုပာ်ဒ့ၣ်ပာ်ကမၣ်လၢကမျၢၢ်တပှ့ၤသုကျိၤဘၣ်အခါန့ၣ် လီၤမဲာ်ဆှးဒိၣ်မး. တၢ်န့ၣ်တမ့ၢ်ဝဲဒၣ်ခိၣ်နၢ်တဖုလၢအိၣ်ဒီးအရည်အချင်းဘၣ်မးနီၤ. မ့ၢ်ခိၣ်နၢ်လၢအိၣ်ဒီးအရည်အချင်းဒီး မ့ၢ်ထီၣ်ဘၣ်တၢ်ခိၣ်နၢ်တၢ်မၤလိဒီး leadership skill န့ၣ် ယဆိကမိၣ်လၢအတၢ်ကတိၤလၢ ကမျၢၢ်တပှ့ၤန့ၢ်နကျိၤဘၣ် ဒီးပကူးပကစၢ်သ့ၣ် ပကူးဝဲဒၣ်သ့ၣ်သ့ၣ်တဖၣ်န့ၣ်ဒီး ပပှ့ၤတၢ်ကျိၤထူပသးန့ၣ် အဝဲသ့ၣ်အဲၣ်ဒိးတဲလၢကဆဲးလၢကစၢ်ဒၣ်ဝဲအခီၣ်တၢ်ဂၤမးနီၤ. အဃိန့ၣ်ဒၣ်ဝဲဒီးဒုန့ၣ် မ့ၢ်တၢ်လၢတၢ်ကတိၤလၢအပာ်ဒ့ၣ်ပာ်ကမၣ်ဝဲဒၣ်ကမျၢၢ်သ့ၣ်တဖၣ်န့ၣ် ဖးဒိၣ်ဖိညါမးနီၤ. ဒီးအဃိလဲၣ်န့ၣ် သ့ၣ်ပှၢ်မ့ၢ်ဂ့ၤ တၢ်မနုၤမ့ၢ်ဂ့ၤ ဟီၣ်ခိၣ်တက့ၢ်မ့ၢ်ဂ့ၤ တၢ်ခဲလၢာ်လၢအအိၣ်ဝဲဒၣ်လၢ ကညီကီၢ်ပူၤန့ၣ် ဘၣ်ဃးဒီးကညီဖိခဲလၢာ်လီၤ. တမ့ၢ်လၢ ယကဲသုးမးန့ၣ် အဝဲဒၣ်ကဲယတၢ်လီၤန့ၣ် အဝဲတၢ်ဆိကမိၣ်လၢအတဂ့ၤဘၣ်သ့ၣ်တဖၣ်န့ၣ် တကြၢးလၢ အဝဲဒၣ်ဆိကမိၣ်ဒီးတဲတၢ်ဒ်မးနီၤ. အဃိန့ၣ် ပ ပှၤအါဂၤန့ၣ် ပာ်လုၢ်ပာ်ပှ့ၤဝဲဒၣ်အကမျၢၢ်လီၤ. ဒီးပာ်ဒိၣ်ပာ်ကဲဒၣ်ကမျၢၢ်တၢ်ဟ့ၣ်ကူၣ်လီၤ. ကမျၢၢ်တၢ်လိၣ်ဘၣ်န့ၣ် ခိၣ်နၢ်ကဘၣ်မၤလၢပှဲၤ, ဒီးသုကမ့ၢ်ဝဲဒၣ်သူတပူၤလၢကမျၢၢ်သ့ၣ်တဖၣ်အဂီၢ် တၢ်ခါန့ၣ် တဘၣ်သးပ့ၤနီၣ်တဂ့ၤ. တမ့ၢ်လၢသုကမၤလၢသုနီၢ်ကစၢ်အဂီၢ်ဘၣ်. သုမ်သုကမၤတၢ်လၢသုပှၤကလုာ်ဒီတကလုာ်အဂီၢ်န့ၣ်တက့ၢ်မးနီၤ. အဝဲတၢ်ကတိၤအဒိၣ်အိၣ်ဒၣ်ပှဲၤလီၤ တၢ်ဘျုးတဖၣ်ဒီး.